ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤတဟါညါအံၤ, တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကမ့ၢ်ဝဲဒၣ်ကအိၣ်ဝဲတဟါညါအံၤသၢပတီၢ် ဒ်ယပာ်လီၤဝဲယရဲၣ်လီၤကျဲၤလီၤဘၣ်အသိးမ့ၢ်နီၤ. ဒီးတၢ်ကစီၣ်လၢယဃုထၢဝဲသၢပတီၢ်အံၤန့ၣ် တၢတပတီၢ်န့ၣ်ကမ့ၢ်ဝဲဒၣ်နီၤ ဒီပုၢ်ဒီဝဲၢ်သ့ၣ်တဖၣ်လၢအမ့ၢ်ဝဲဒၣ် အဝဲဒၣ်သုးက့တၢ လၢဖၣ်ကီၢ်ဆၣ်တပၤ လၢအမ့ၢ်ဝဲဒၣ် သုးက့တၢ သုးရ့ၣ်တၢတကပၤ အဝဲသ့ၣ်ထုးထီၣ်ဘိးဘၣ်ရၤလီၤလံာ်ပရၢ တဘ့ၣ်လၢတၢ်ဟ့ၣ်ပလီၢ်ဝဲဒၣ် အဝဲဒူဖိသဝီဖိဖဲန့ၣ် လၢဘၣ်ထွဲဘၣ်ဃးတၢ်ဂ့ၢ်လၢသုတမၤဘူး ဒီးမၤဘၣ်ဃးသးလၢ သုးမီၤစိရိၤအတၢ်ဃုထၢတဘျီအံၤတဂ့ၤနီၤ. အဝဲန့ၣ် လံာ်ပရၢတဘ့ၣ်န့ၣ် ကွဲးလီၤဝဲလံာ်မဲာ်ဖျၢၣ်လၢအဂီၤလဲၣ်လီၤမ့ၢ်နီၤ. ဒီးခံခါတခါဒ်န့ၣ် တၢ်ကစီၣ်ဘၣ်ထွဲဘၣ်ဃးဝဲဒၣ်လၢသုးက့တၢ ဒူသထူကီၢ်ရ့ၣ် အဝဲဒၣ်လၢအဝဲကၠဲၣ်ထိးကီၢ်ဆၣ် တၢ်ခးသံဝဲဒၣ်ပှၤလၢ အလူၤမၤဘၣ်ထွဲသးဒီးသုးမီၤစိရိၤတဂၤတၢ်ဂ့ၢ်တၢ်ကျိၤ ဒီးတၢ်ကစီၣ်သၢဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် အဝဲသုးက့သၢတကပၤမ့ၢ်နီၤ, သုးက့သၢဝဲန့ၣ် လၢချၢၣ်လွံၢ်ထူၣ်ကီၢ်ရ့ၣ် ဘၣ်ထွဲဘၣ်ဃးဝဲဒၣ်လၢလါ January ထီၣ်ဝဲဒၣ် 1 သီ ဒီးတုၤဝဲလၢ 15 သီ 2023 န့ၣ် တၢ်ဒုးဘၣ်ဃးတၢ်ဒုး တၢ်ကစီၣ်တၢ်ပာ်ဖှိၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ကစီၣ်နီၣ်ဂံၢ်တၢတပတီၢ်မ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် အိၣ်ဒီးအိၣ်ကလုာ်ကလုာ် ဘၣ်ဆၣ်သနာ်က့ တၢ်လၢဘၣ်ထွဲဘၣ်ဃးသးလၢ ပကညီဖိအကျါ တၢ်လၢကဲထီၣ်သးမ့ၢ်နီၤ. အဝဲတၢ်ကစီၣ်တၢတခါဒ်န့ၣ် အဝဲတချုးလဲၤတၢ်ကစီၣ်ဘၣ်ဒီး ကတဲပၠးဒီပုၢ်ဒီဝဲၢ်ကိးဂၤဒဲးနီၤ, အိၣ်ဆူၣ်အိၣ်ချ့ကိးဒံကိးဂၤ, ဂီၤနံၤဟါနၤလၢအဂ့ၤ, ဂီၤမုၢ်နၤလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤနီၤ, တနီၤနီၤအိၣ်ဒီးကမ့ၢ်ဝဲမုၢ်ဝါထီၣ်, တနီၤနီၤအိၣ်ဒီးကမ့ၢ်ဝဲဟါလၢအဂ့ၤ, တနီၤအိၣ်ကမ့ၢ်ဝဲနံၤလၢအဂ့ၤန့ၣ်လီၤ. အဃိန့ၣ် ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် သးလွံၢ်တၢ်တၢ်ကစီၣ်မ့ၢ်ဂ့ၤ ဖဲသ့ၣ်တဖၣ်ကွဲးလီၤက့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်ဒၣ်ဒ်အံၤမ့ၢ်နီၤ. အဝဲဒၣ်တနံၤညါအံၤ မ့ၢ်ဝဲဒၣ်လါ January ထီၣ်ဝဲဒၣ်အသီ 20, 2023 အနံၣ် လၢကီၢ်မုၢ်နုာ်တကပၤ, လၢကီၢ်မုၢ်ထီၣ်တကပၤဒီး ကမ့ၢ်ဝဲဒၣ်လၢ အဝဲ 21 သီဂီၤခီလံမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူကီၢ်ရ့ၣ် KNU KNLA သုးက့နီၣ်ဂံၢ်တၢ ကွဲးလီၤဝဲ ထုးထီၣ်ဘိးဘၣ်ရၤလီၤဝဲဘၣ်ဃးဒီး တၢ်ကမၤဝဲ အဝဲထုးထီၣ်ဘိးဘၣ်ရၤလီၤ လံာ်ပရၢတဘ့ၣ်လၢဘၣ်ဃးဝဲဒၣ်ဒီး တၢ်ကမၤဝဲဒၣ်သုးမီၤစိရိၤတၢ်ဃုထၢအံၤ တၢ်မ့ၢ်မၤအီၤဒီး တၢ်ရဲၣ်တၢ်ကျဲၤမ့ၢ်အိၣ် တကတီၢ် အဃိအဆၢကတီၢ် ပှၤလၢအရဲၣ်ကျဲၤအသးလၢကဃုထၢဝဲဒၣ် အဝဲ သုးမီၤစိရိၤ တၢ်ဃုထၢလံာ်စရီမ့ၢ်ဂ့ၤ, ပှၤလၢကအိၣ်ဒီးတၢ်ရဲၣ်တၢ်ကျဲၤတဖုဖုလၢကဒုးအိၣ်ထီၣ်ဝဲမူးဝဲအံၤ တၢ်ရဲၣ်တၢ်ကျဲၤအံၤန့ၣ် တၢ်ကဟံးန့ၢ်ဝဲအဂ့ၢ်အဝီလီၤတူာ်လီၤဆဲး ဒီး အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်ဒ်တၢ်ပာ်ဖျါဝဲလၢလာ်အသိးန့ၣ်လီၤ. တၢ်ဂ့ၢ်တၢ်ကျိၤလၢလာ်လၢတၢ်ပာ်ဖျါထီၣ်ဝဲဒၣ်အံၤန့ၣ် မ့ၢ်ဝဲဒၣ်ဒ်အံၤ, KNU KNLA ဒူသထူကီၢ်ရ့ၣ် အပူၤ ဖၣ်အကီၢ်ဆၣ် KNLA သုးက့တၢ သုးရ့ၣ်တၢ တၢ်ပၢဟီၣ်ကဝီၤအပူၤ ဒီးတၢ်လီၢ်အါတီၤသ့ၣ်တဖၣ် ဒီးအဝဲတၢ်လီၢ်အါတီၤနီၤ ဘၣ်ဃးဒီးပှၤလၢအလူၤထၢစရီ လၢအဝဲသုးမီၤစိရိၤ တၢ်ကမၤတၢ်ဃုထၢအဂီၢ်မ့ၢ်ဂ့ၤ, လူၤကိးဖှိၣ်ရိဖှိၣ် ကယၢကယဲထီၣ်မူးမ့ၢ်ဂ့ၤ, တၢ်မ့ၢ်ထံၣ်န့ၢ်အီၤဒီး KNU ပှၤဘၣ်မူဘၣ်ဒါတဖၣ် ကဟံးန့ၢ်ဝဲအရ့ဒိၣ်ဒိၣ်မုၢ်မုၢ်အဂီၢ်န့ၣ် အဝဲန့ၣ်ဒိၣ်ဒိၣ်မုၢ်မုၢ်အဂီၢ်န့ၣ်လီၤ. ဘၣ်ဃးတၢ်ဂ့ၢ်န့ၣ်လီၤ. ဖၣ်အကီၢ်ဆၣ်အပူၤ တဲဝဲဒၣ် KNU အဝဲ အတၢ်ပာ်လီၤသနူ ဒီး KNU ကမံးတံာ်တဖၣ်ဒါလီၤပာ်တ့ၢ်ဝဲအကျဲ လၢကမျၢၢ်ထံဖိကီၢ်ဖိသ့ၣ်တဖၣ်အတၢ်ခွဲးတၢ်ယာ်အဂီၢ်န့ၣ် ဒ်သိးကီၢ်စၢဖှိၣ် democracy ကမျၢၢ်တၢ်ဘၣ်သး ကမျၢၢ်လိၣ်ဘၣ်ဝဲ တၢ်ဃုထၢအသိးန့ၣ် ကမျၢၢ်နီၢ်ကစၢ်ကဃုထၢဒၣ်ဝဲလၢ အမ့ၢ်ဝဲတၢ်လၢအမ့ၢ်အတီခွဲးယာ်သဘျ့တက့ၢ်နီၤ. အခီပညီန့ၣ် သဘျ့တက့ၢ်နီၤ. ကမျၢၢ်တၢ်ဘၣ်သးဒီး ကမျၢၢ်ဃုထၢဝဲ ဘၣ်ဃးတၢ်ဃုထၢကီၢ်ဆၣ် ဘၣ်ဃးတၢ်ဃုထၢကီၢ်စၢဖှိၣ် democracy အလီၤတံၢ်တမ့ၢ်ဘၣ်န့ၣ် ဖၣ်အကီၢ်ဆၣ် ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. ဘၣ်ဃးဝဲဒၣ်ဒီးသုးမီၤစိရိၤအတၢ်မၤမ့ၢ် ကဲဒီးတဲဝဲခီပညီမ့ၢ်နီၤ. ဘၣ်ဃးဝဲဒၣ်သုးမီၤစိရိၤအဝဲ ပတံထီၣ်ဝဲဒၣ်ဘၣ်ဃးဝဲဒၣ်လၢတၢ်ကဃုထၢဝဲဒၣ် အဝဲခဲခဲအံၤ ဘၣ်ဃးတၢ်ဃုထၢဝဲဒၣ်မဲ ဘၣ်ဃးလၢ democracy လၢ federal democracy န့ၣ် တမ့ၢ်ဝဲဒၣ်တၢ်လၢအမ့ၢ်အတီအလီၤတံၢ်လီၤဆဲးဘၣ်န့ၣ် ဖၣ်အကီၢ်ဆၣ်အပူၤလၢအမ့ၢ်ဝဲဒၣ်သုးက့တၢတကပၤ အဝဲ အပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်န့ၣ် တဲဝဲဒၣ် မၤဝဲဒၣ်တၢ်ဃုထၢအယီၤအဘျၣ် ဒ်သိးဒီးထံဂုၤကီၢ်ဂၤသ့ၣ်တဖၣ် ကထံၣ်ဝဲတၢ်ဂ့ၢ်ဝဲအံၤအဖီခိၣ် ကထံၣ်ကမၣ်ဝဲဒီး ကကဲထီၣ်ဝဲဒၣ်သုးမီၤစိရိၤတၢ်ဂံၢ်တၢ်ဘါ လၢတၢ်ပၢဆူၣ်ပၢစိးဝဲဒၣ်ထံလီၢ်ကီၢ်ပူၤ လၢအမ့ၢ်ဝဲမီၤစိရိၤသနူအံၤ ကအိၣ်ဂၢၢ်ကျၢၤအဂီၢ် ဒီးတၢ်ကထံၣ်အီၤလၢအမ့ၢ်အတီအဂီၢ်န့ၣ် သုးမီၤစိရိၤသ့ၣ်တဖၣ် ဃုထီၣ်ဝဲအကျဲဒီး လူၤထၢဖှိၣ်ဝဲစရီ ဒီးရဲၣ်ကျဲၤဝဲတၢ်ဝဲအံၤန့ၣ် တမ့ၢ်တၢ်လၢအဘၣ်လီၤဘၣ်ဒါဝဲဒၣ်လၢထံဖိကီၢ်ဖိအတၢ်ဘၣ်သးအဂီၢ်ဘၣ်နီၤ. ဒီးအဝဲလၢခံန့ၣ်ကွဲးဒီးဝဲဒ်အံၤမ့ၢ်နီၤ, တၢ်ဘၣ်ထွဲဒီးတၢ်ဂ့ၢ်ဝဲအံၤန့ၣ် အဝဲပဟ့ၣ်ပလီၢ်ပာ်စၢၤဝဲဒၣ် ပှၤလၢအအိၣ်ဆီလီၤသးလၢသုးက့တၢတၢ်ပၢဟီၣ်ကဝီၤ လၢဒူသထူၣ်ကီၢ်ရ့ၣ်ဒီတဘ့ၣ်အပူၤမ့ၢ်ဂ့ၤ, အအံၤဒုး ပတဲပလီၢ်လၢပကဟံးအရ့လီၤ. ဘၣ်ဆၣ်တၢ်မ့ၢ်ပိာ်ထွဲထီၣ်သး မ့ၢ်ကဲထီၣ်သးသပှၢ်ကတၢၢ်လၢ သုမ့ၢ်မၤဘၣ်ထွဲဘၣ်ဃးသးဒီး သုးမီၤစိရိၤအတၢ်ဘၣ်ထွဲဘၣ်ဃးအံၤဒုး ပတဲတသ့လီၤတံၢ်လၢတၢ်ဂ့ၢ်ကပိာ်ထွဲထီၣ်သးလၢတၢ်ဂ့ၢ်ကီဘၣ်နီၤ. ဒီးလၢခံကတၢၢ်တထံၣ်ဒီးကွဲးဒၣ်ဝဲဒၣ် ဘၣ်ဆၣ်ဆၢကတီၢ်ခဲအံၤ လၢအဝဲဒၣ်ဒူသထူကီၢ်ရ့ၣ် အဝဲဖၣ်ကီၢ်ဆၣ် KNLA သုးက့နီၣ်ဂံၢ် 1 သုးရ့ၣ် 1 တၢ်ပၢဟီၣ်ကဝီၤပူၤဒုး ဘၣ်ထွဲဘၣ်ဃးဒီးတၢ်မၤထွဲဘၣ်ဃးသးဒီးသုးမီၤစိရိၤ အတၢ်ဃုထၢ အတၢ်ဖံးတၢ်မၤ တၢ်အဝဲမဲဝဲအံၤန့ၣ် တအိၣ်ဝဲနီတမံၤဒံးဘၣ်. ဘၣ်ဆၣ်သနာ်က့ မ့ၢ်တၢ်ဟ့ၣ်ပလီၢ်ပာ်စၢၤဝဲကမျၢၢ်သ့ၣ်တဖၣ်န့ၣ်လီၤ. ခီဖျိလၢတၢ်လီၢ်အါတီၤသ့ၣ်တဖၣ်လၢ သုးက့ 1 ဟီၣ်ကဝီၤပူၤ လၢဝ့ၢ်သ့ၣ်တဖၣ် လၢအိၣ်ဘူးလိာ်သးလၢ သုးမီၤစိရိၤတၢ်ပၢဟီၣ်ကဝီၤသ့ၣ်တဖၣ်န့ၣ် တၢ်မၤဝဲအိၣ်လံအဃိ တၢ်ကဲထီၣ်တ့ၢ်သးလၢပှၤလၢအမၤထွဲဘၣ်ဃးသးဒီးသုးမီၤစိရိၤသ့ၣ်တဖၣ်န့ၣ် အကလုာ်ကလုာ်ကမံၤမံၤလံ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိသတးဒီး ဒ်တၢ်ရဲၣ်တၢ်ကျဲၤအိၣ်ဝဲသုးမီၤစိရိၤတၢ်ဖံးတၢ်မၤအသိး သုတဘၣ်မၤပိာ်ထွဲသုသးတဂ့ၤအဂီၢ်န့ၣ် အဝဲ ဟ့ၣ်ပလီၢ်ပာ်စၢၤဝဲဒၣ်မ့ၢ်နီၤ, ဟ့ၣ်ပလီၢ်ပာ်စၢၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ သုတမၤထွဲတဂ့ၤနီၤ. ဘၣ်ဃးဝဲန့ၣ် တၢ်မ့ၢ်မၤပိာ်ထွဲသုးမီၤစိရိၤအသနူတၢ်ဂ့ၢ်ဝဲသၢပျၢၤဒီး တၢ်ဂ့ၢ်တၢ်ကီတၢ်ခဲမ့ၢ်ကဲထီၣ်သး ခဲဒုးပတဲလၢပအဝဲဒၣ်ပကဟံးအရ့လီၤ. သနာ်က့တုၤလၢမ့ၢ်ကဲထီၣ်သးခဲကၢၤဒီး တဲဝဲဒၣ် အဝဲသုမ့ၢ်မၤဒီး အဝဲန့ၣ်ဒုးတၢ်ကကဲထီၣ်သးဒ်လဲၣ်အီၤဒ်န့ၣ် တဲလီၤတံၢ်ဝဲတသ့ဘၣ်န့ၣ် အဝဲန့ၣ်မ့ၢ်ဝဲဒၣ် အဝဲကီၢ်ဆၣ်ပတီၢ်မ့ၢ်နီၤ, KNU ကီၢ်ဆၣ်ပတီၢ် KNU ကညီဒီကလုာ်စၢဖှိၣ်ကရၢ ဖၣ်အၣ်ကီၢ်ဆၣ်နီၤ လၢအမ့ၢ်ဝဲစီၤစံမိၣ် လၢအဝဲမၤတၢ်ဖဲ လၢ KNU တၢ်ပရၢပြးပူၤလၢသုးက့နီၣ်ဂံၢ် 1 တပၤန့ၣ်လီၤ. အဝဲတမ့ၢ်လၢဖၣ်အၣ်ကီၢ်ရ့ၣ်ဘၣ်နီၤ, ဖၣ်အၣ်ကီၢ်ဆၣ်မ့ၢ်နီၤ, လၢသုးက့ 1 တပၤန့ၣ် ထုးထီၣ်ပာ်လံလၢအသီတဘ့ၣ်ကဒီးလံ. အဃိန့ၣ် အဝဲဟ့ၣ်ပလီၢ်ဝဲဒၣ်တၢ်လီၢ်လၢ အဝဲဒၣ်ပှၤလၢတမၤဘူၣ်မၤဘါသးဒီးသုးမီၤစိရိၤသ့ၣ်တဖၣ်ဘၣ်န့ၣ်မ့ၢ်နီၤ, အခီပညီန့ၣ်လၢ အဝဲ KNU မ့ၢ် KNLA ပၢဆှၢဟီၣ်ကဝီၤသ့ၣ်တဖၣ်န့ၣ် သုတဘၣ်မၤထွဲမၤဘၣ်ဃးသးဒီးသုးမီၤစိရိၤတၢ်ဃုထၢအံၤတဂ့ၤ. မ့ၢ်မၤထွဲမၤဘၣ်ဃးသုသးဟးထၢစရီဒီး တၢ်ဂ့ၢ်ပိာ်ထွဲထီၣ်အခံဒီး အဝဲန့ၣ်လံာ်လၢအဂီၤကတၢၢ်တဘ့ၣ် လၢအပူၤကွံာ်န့ၣ်လၢ အဝဲဒၣ်သထူၣ်ကီၢ်ဆၣ်န့ၣ်ထုးထီၣ်ဝံၤလံ, အဝဲန့ၣ်မၤဝဲလီၤ, သထူၣ်ကီၢ်ဆၣ်ဒုးမၤဝဲ, ကဲထူၣ်ကီၢ်ဆၣ်ဒုးမၤဝဲလံ. အဝဲန့ၣ်ဘၣ်ဃးလၢဖၣ်အၣ်ကီၢ်ဆၣ်တဘ့ၣ်မ့ၢ်နီၤ, ခီပညီန့ၣ်သုးက့ 1 ဒူသထူၣ်ကီၢ်ရ့ၣ်န့ၣ် ကီၢ်ဆၣ်အိၣ်ဝဲဒၣ်သၢဘ့ၣ် လွံၢ်ဘ့ၣ်မ့ၢ် ခဲလၢာ်ခဲဆ့ဒီးကီၢ်ဆၣ်သီတဘ့ၣ်မ့ၢ်နီၤ, ကီၢ်ဆၣ်တၢန့ၣ်မ့ၢ်ဝဲဒၣ် အဝဲဒၣ်ဖၣ်အၣ်ကီၢ်ဆၣ်, သထူၣ်ကီၢ်ဆၣ်, အဝဲဘံလ့ကီၢ်ဆၣ် ပၣ်ဃုာ်ဝဲနီၤ, အဝဲဖၣ်အၣ်ကီၢ်ဆၣ်, သထူၣ်ကီၢ်ဆၣ်, ဘံလ့ကီၢ်ဆၣ်, ကဲထိၣ်ကီၢ်ဆၣ်, ကီၢ်ဆၣ်အိၣ်ယဲၢ်ဘ့ၣ် sorry မ့ၢ်နီၤ, ကီၢ်ဆၣ်အဝဲတဘ့ၣ်အီၤဒ်န့ၣ် တၢ်ကိးဝဲလၢကီၢ်ဆၣ်သီ လၢအမ့ၢ်ဝဲအပၣ်တၢ်ပၢ Moscow ကီၢ်ဆၣ်စ့ၢ်ကီးန့ၣ်လီၤ. အဝဲန့ၣ်ဟီၣ်ကဝီၤသ့ၣ်တဖၣ်န့ၣ် ပှၤလၢသုးမီၤစိရိၤအိၣ်ဆီလီၤသးအါကတၢၢ်န့ၣ်မ့ၢ်ဝဲဒၣ် ကဲထိၣ် ဒီးအဝဲဒၣ် အဝဲ Moscow တၢ်ပၢဟီၣ်ကဝီၤမ့ၢ်ဂ့ၤ, ဒီးအဝဲဒၣ်ပသ့ၣ်ညါဘၣ်ဝဲဒၣ်ပၣ်ဝဲဒၣ်စ့ၢ်ကီးဒီးသထူၣ်လၢလီၤလၢဝ့ၢ်ပူၤပၢ်ဒိၣ်တဖၣ်န့ၣ်နီၤ, ပှၤလၢမၤဝဲသုးမီၤစိရိၤတၢ်မၤသ့ၣ်တဖၣ်န့ၣ် ဒ်ပနၢ်ဟူညီနုၢ်တၢ်ကစီၣ်အသိးတၢ်မၤသးဒီးအဝဲသ့ၣ်န့ၣ်လီၤ. အဃိသတးဒီးတၢ်ကစီၣ်တၢ်ဂ့ၢ်တၢ်ကျိၤပိာ်ထွဲထီၣ်ကဒီးအခံ တနံၤညါအံၤဒ်အံၤမ့ၢ်နီၤ, အဝဲတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ, အဝဲဒၣ်ဘၣ်ထွဲဝဲဒၣ်လၢတၢ်ဂ့ၢ်ဝဲအံၤန့ၣ် လၢအဝဲဒၣ် ဒူသထူၣ်ကီၢ်ရ့ၣ်အပူၤနီၤ လၢဘံလ့ကီၢ်ဆၣ်တပၤန့ၣ် အဝဲ sorry sorry လံလံ အဝဲဘၣ်ဃးဝဲဒၣ်လၢအဝဲဒၣ် ကဲထိၣ်ကီၢ်ဆၣ်တကပၤ sorry မ့ၢ်နီၤ, လၢကဲထိၣ်ကီၢ်ဆၣ်တကပၤန့ၣ် ပသ့ၣ်ညါဘၣ်ဝဲဒၣ်လၢ မယါဆီနီၤ, အဝဲမယါဆီသဝီနီၤ, ကၠၣ်ဖှိၣ်ယ့ ကၠၣ်ဖှိၣ်စံယိယ့ မူတဂၤန့ၣ် ဘၣ်တၢ်ခးသံအီၤမ့ၢ်နီၤ, ပှၤလၢမၤတၢ်ဘၣ်ဃးလၢ ကၠၣ်ဖှိၣ်ယ့ပၣ်တံၣ်လၢသုးမီၤစိရိၤတဂၤန့ၣ် အဝဲန့ၣ်ကဲထီၣ်သးလၢသုးက့ 1 အဝဲဒၣ်လၢအမ့ၢ်ဝဲဒၣ် ကဲထိၣ်ကီၢ်ဆၣ်သုးရ့ၣ် 3 တၢ်ပၢဟီၣ်ကဝီၤန့ၣ်လီၤ. အဝဲန့ၣ်တနံၤညါမ့ၢ်ဝဲဒၣ်နီၤ လါ January ထီၣ်ဝဲဒၣ် အသီ 20 2023 အနံၣ် ငွေမောင်သာ တၢ်ကစီၣ် ငွေမောင်သာ တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ် ကဲထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ ကဲထိၣ်ကီၢ်ဆၣ်အပူၤ မယါဆီသဝီဒီး ကၠၣ်ဖှိၣ်စံယိယ့မူ ဘၣ်တၢ်ခးသံက့ၤအီၤတဂၤန့ၣ်လီၤ. မယါဆီသဝီ ကၠၣ်ဖှိၣ်စံယိယ့မူ အောင်ထွေးခိုင် နီၤ, အမံၤလၢ အောင်ထွေးခိုင် အံၤန့ၣ် တဲဝဲဒၣ် ဖဲလါ January 19 သီ 2023 ဂီၤခီ 11 နၣ်ရံၣ်အဆၢကတီၢ် အဝဲအိၣ်ဒၣ်လၢအကျိာ်ပူၤ ဖဲအဝဲသူၣ်ဝဲဒၣ်သ့ၣ်ဖိတဖၣ်လၢအမ့ၢ်ဝဲလၢကရၢၢ်ပူၤ လၢအကျိာ်လၢအမ့ၢ်ဝဲဒၣ် ပျ့ကဒိနီၤ, ပျ့ကဒိန့ၣ်မ့ၢ် ယကိးလၢကညီကျိာ်တဘၣ်ဒီး ဒီးမ့ၢ်အဝဲကဲဝဲဒၣ်ဖှ့ဝဲမး, sorry မး မ့ၢ်ကမၣ်မးနီၤ, သ့ၣ်ဖှ့ဝဲသ့ၣ်ညါ ပျ့ကဒိမးနီၤ, ဖဲအဝဲအိၣ်လၢအိၣ်ဘှံးအခါနီၤ ကဘၣ်ဖဲမုၢ်ထူၣ် 11 နၣ်ရံၣ်အဆၢကတီၢ်န့ၣ် ပှၤဖီၣ်စုကဝဲၤတဖု လၢတၢ်တသ့ၣ်ညါအမံၤဘၣ်န့ၣ် KNT တၢ်ကစီၣ်ပာ်ဖျါထီၣ်ဝဲဒၣ်လၢဘၣ်တၢ်ခးသံအီၤန့ၣ်လီၤ. ဘၣ်ထွဲဘၣ်ဃးဒီး ပှၤတဂၤအံၤန့ၣ် အောင်ထွေးခိုင် အံၤန့ၣ် အဝဲအသးနံၣ်န့ၣ်အိၣ်ဝဲဒၣ် 56 နံၣ်, အအိၣ်ဝဲလၢမယါဆီသဝီအပူၤ လၢအဝဲမ့ၢ်ဝဲဒၣ် ပှၤလၢအအုၣ်ကီၤသးလၢဘၣ်ထွဲဘၣ်ဃးဝဲဒၣ်လၢ အဝဲသုးမီၤစိရိၤအတၢ်ပၢတၢ်ပြးသနူ ဘၣ်ဃးလၢ ကၠၣ်ဖှိၣ်ပၣ်တံၣ်မးနီၤ သုးမီၤစိရိၤဖှဲး လၢအနီၣ်တယၢ်လါလါလၢထူၣ်ဖးကျံဝီၤတဖုန့ၣ်, ဒီးမယါဆီသဝီပူၤန့ၣ် အဝဲမ့ၢ်ပှၤ တဂၤလၢကၠၣ်ဖိပၣ်တံၣ်တဂၤအဂီၢ် ဒီးအဝဲမ့ၢ်စ့ၢ်ကီးဝဲဒၣ် ပှၤလၢဟံးထီၣ်ဖီထီၣ်မူဒါလၢဘၣ်ထွဲဘၣ်ဃးဝဲဒၣ်ဒီး ကမံးတံာ်တဂၤစ့ၢ်ကီးလၢသုးမီၤစိရိၤတကပၤ ဒီးလၢန့ၣ်အမဲာ်ညါတကးဘၣ်န့ၣ် အဝဲမ့ၢ်ပှၤတဂၤလၢ ဟံးစိတၢ်စိတၢ်ကမီၤလၢသဝီဝဲန့ၣ်အပူၤ ဒီးမၤဝဲတၢ်ကီတၢ်ခဲသ့ၣ်တဖၣ်လၢကမျၢၢ်လၢဘၣ်ဃးဝဲဒၣ်လၢတၢ်ဟ့ၣ်ဝဲဒၣ်မ့ၣ်အူ မံၤတၤသ့ၣ်တဖၣ် တၢ်ဘၣ်ဘျီးဘၣ်ဒါတအိၣ်ဘၣ်ဒီးကမျၢၢ်ဒီး တၢ်ကဲထီၣ်သးလၢတၢ်ခးသံအီၤအံၤန့ၣ် ခီဖျိသးလၢ အတၢ်ဘၣ်ဂံာ်ဂူာ်အိၣ်ထီၣ်ဝဲဒၣ်ဒီးကမျၢၢ်တဂၤလၢအကဲဝဲဒၣ်တၢ်တဲအါလိာ်သး ဘၣ်ဃးဝဲဒၣ်လၢမ့ၣ်အူမံၤတၢၤနီၤ ခီပညီန့ၣ် မ့ၣ်အူမံၤတၢၤန့ၣ် မ့မ့ၢ် 1 မံၤတၢၤဒီးအဝဲ 1 မံၤတၢၤန့ၣ် အပှ့ၤမ့ၢ်ယဲၢ်ဘၣ်တဲတၢ်ဒိလီၤမ့ၢ်နီၤ အဝဲလဲၤမၤဝဲတၢ်လၢလဲၤဟံးအါထီၣ်ဝဲအပှ့ၤဒီးလဲၤဖျးဝဲမ့ၣ်အူဒီးမၤထီထီၣ်အပှ့ၤဒ်န့ၣ် တၢ်ဘၣ်ဂံာ်ဂူာ်အိၣ်ထီၣ်ဒီး ဘၣ်တၢ်လဲၤတၢၣ်အီၤဒီးတၢ်တဲဖျါထီၣ်တၢ်ဂ့ၢ်တၢ်ကျိၤလၢအဝဲဘၣ်ထွဲဘၣ်ဃးဒီးသုးမီၤစိရိၤအဃိသတးဒီး အဝဲလူၤကရၢကရိစ့ၢ်ကီးဝဲဒၣ် ဘၣ်ဃးလၢမဲတၢ်ဂ့ၢ် အဃိသတးဒီးတနံၤလၢမ့ၢ်ဝဲဒၣ်မဟါကတနံၤ လါ January 19 သီ 2023 အနံၤန့ၣ် သုးမီၤစိရိၤအပှၤလၢအမံၤမ့ၢ်ဝဲဒၣ် ကိးဝဲဒၣ်လၢ အောင်ထွေးခိုင် တဂၤအံၤ 56 နံၣ်တဂၤ ဘၣ်တၢ်ခးသံက့ၤအီၤဖဲ အဝဲ အဝဲလၢအကျိာ်ပူၤ လၢတၢ်သူၣ်ဝဲဒၣ် ပျ့ကဒိသ့ၣ်အကရၢၢ်ပူၤဖဲဖဲန့ၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤ တၢ်ကဲထီၣ်သးလၢခံတၢနီၤ အဝဲတၢ်ခံခါတခါ ဒီးတၢ်ကစီၣ်လၢကတၢၢ်တခါန့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢအကဲထီၣ်သးလၢ သုးက့သၢနီၤ ဘၣ်ဃးလၢတၢ်ဒုးကစီၣ်တၢ်ပာ်ဖှိၣ်က့ၤ စးထီၣ်ဝဲဒၣ်လၢ အဝဲဒၣ်လါ January ထီၣ်ဝဲဒၣ် 1 သီ ဒီး 15 သီလါတဝာ်အဘၢၣ်စၢၤ 2023 အတီၢ်ပူၤနီၤ အဝဲဒၣ်တၢ်ဒုးအိၣ်ထီၣ်ဝဲဒၣ်လၢ KNLA ဒီး KNDO ဒီး Federal Wing ပာ်ဖှိၣ်ထီၣ်သးဒီးသုးမီၤစိရိၤအဘၢၣ်စၢၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲအီၤဒ်န့ၣ် ကဲထီၣ်သးဒ်မ့ၢ် နီၢ်ဘူဒီဝဲၢ်မ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤဒူသထူကီၢ်ရ့ၣ် လၢအမ့ၢ်ဝဲဒၣ် ဘံ sorry ကိးဝဲဒၣ် ကိးဒၣ်ထးခိၣ်ကမၣ်လၢာ်လံနီၤမ့ၢ်နီၤ အဝဲဃ့ညါဘၣ်ဒီပုၢ်ဝဲၢ် ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ်မ့ၢ် sorry မ့ၢ်နီၤ ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့နီၣ်ဂံၢ်သၢနီၤ လၢအမ့ၢ်ဝဲဒၣ် 15 သီအတီၢ်ပူၤတၢ်ဒုးကစီၣ် ဒီးသုးမီၤစိရိၤ 47 ဂၤသံဝဲလၢတၢ်ဒုးလၢ 15 သီအတီၢ်ပူၤနီၤ စးထီၣ်ဝဲဒၣ်လၢလါ January ထီၣ်ဝဲဒၣ် အဝဲအသီ 20 2023 နံၣ် KNU လီၢ်ခၢၣ်သးပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤ ဘၣ်ထွဲဝဲဒၣ်လၢ KNU တၢ်ပၢတၢ်ဆှၢဟီၣ်ကဝီၤလၢအမ့ၢ်ဝဲဒူ အဝဲချၢၣ်လွံၢ်ထူၣ်ကီၢ်ရ့ၣ်အပှၤသ့ၣ်တဖၣ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤ KNU KNLA သုးက့နီၣ်ဂံၢ်သၢတၢ်ပၢဟီၣ်ကဝီၤနီၤ စးထီၣ်လါ January 1 သီ တုၤဝဲဒၣ်လၢလါ January 15 သီ 2023 နံၣ် 15 သီတီၢ်ပူၤ KNLA သုးက့သၢ စုဒုၣ်စုတီၤအဖီလာ် သုးရ့ၣ်ဃိး သုးရ့ၣ်ခွံ ဒီးကညီဒီကလုာ်ဂၢၤသးသုးမုၢ်ဒိၣ် KNDO သုးရ့ၣ်သၢ ဒီးသိၣ်မှံၤသုးကျိၤ လၢတၢ်ဖးဖီဝဲၤကျိၤ KNLA ပၢဆှၢစုဒုၣ်စုတီၤအဖီလာ် Federal Wing Drone ကရူၢ်တဖၣ် ဒီးသုးမီၤစိရိၤ အဘၢၣ်စၢၤတၢ်ဒုးကဲထီၣ်ဝဲဒၣ်ခဲလၢာ်ခဲဆ့လၢ 15 သီတီၢ်ပူၤန့ၣ် 55 ဝီန့ၣ်လီၤ. ဒီးလၢမ့မ့ၢ်လၢ ဟီၣ်ခိၣ်မဲာ်ဖံးခိၣ်တၢ်ဒုး 15 ဝီကဲထီၣ်ဝဲဒၣ်, ဒီးမ့မ့ၢ်လၢတၢ်လဲၤတၢၤလီၤမ့ၣ်ပိၢ်ဘၣ်ထွဲဘၣ်ဃးဒီးကလံၤဝဲၤကျိၤသ့ၣ်တဖၣ်အီၤဒ်န့ၣ် အဝဲဒၣ် Federal Wing လဲၤတၢၤလီၤဝဲမ့ၣ်ပိၢ်ဆူသုးမီၤစိရိၤ တၢ်ပၢဟီၣ်ကဝီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် 14 ဘျီလၢ 15 သီတီၢ်ပူၤန့ၣ်လီၤ. လၢ 15 သီတီၢ်ပူၤတၢ်ဒုးကစီၣ်ဝဲအံၤ သုးမီၤစိရိၤတကပၤ အသုးရ့ၣ်ခိၣ်ခံတဂၤသံဝဲဒၣ်ဒီး အပှၤ 47 ဂၤသံဃုာ်ဝဲဘၣ် သံဃုာ်ဝဲဒၣ်ဒီး မ့မ့ၢ်အပှၤ 19 ဂၤန့ၣ် ဘၣ်ဒိဝဲဒၣ်န့ၣ်လီၤ. ဒီးဘၣ်ထွဲဘၣ်ဃးဒီးတၢ်ဂ့ၢ်ဝဲအံၤ စရီပတီၢ်လၢတၢ်ဃုထၢဝဲဒၣ်တလၢာ်ဒံးဘၣ်န့ၣ် အိၣ်ဝဲဒၣ်ဒ်အဖၢမုၢ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. ဒီးမ့မ့ၢ်လၢ အဝဲဒၣ် KNLA KNDO တကပၤ ဒီး Federal Wing သုးပာ်ဖှိၣ်တကပၤ လၢ KNDO ဒီး KNLA အကျါန့ၣ် တဲဝဲဒၣ်မ့ၢ်နီၤ လၢတၢ်ဟ့ၣ်လီၤက့ၤသးသမူ လၢထံကီၢ်ဒီးပှၤကလုာ်အဂီၢ် လၢအမ့ၢ်ဝဲဒၣ်သုးက့သၢန့ၣ် အဝဲခံဂၤ ဒီးဟ့ၣ်လီၤအဝဲသးသမူန့ၣ်ခံဂၤ ဒီးနီၢ်ခိက့ၢ်ဂီၤတၢ်ဟ့ၣ်ဘၣ်ဒိဘၣ်ထံးန့ၣ်ခံဂၤစ့ၢ်ကီးနီၤ. ဒီးလၢတၢ်ဒုး 15 သီတီၢ်ပူၤန့ၣ် KNLA သုးရ့ၣ်ဃိး သုးရ့ၣ်ခွံ KNDO သုးရ့ၣ်သၢ ဒီး Federal Wing Drone ပာ်ဖှိၣ်ထီၣ်အသး မၤဟးဂီၤစ့ၢ်ကီးဝဲသုးမီၤစိရိၤအသိလ့ၣ်ခဲလၢာ်ခဲဆ့န့ၣ် 20 ခိၣ်လၢချၢၣ်လွံၢ်ထူၣ်တၢ်ပၢဟီၣ်ကဝီၤပူၤန့ၣ်လီၤ. ဒီး 15 သီတီၢ်ပူၤတၢ်ဒုးကဲထီၣ်အဝဲဒိၣ်ဒိၣ်မုၢ်မုၢ် ကိးမုၢ်နံၤဒဲးအဃိ သုးမီၤစိရိၤသ့ၣ်တဖၣ် အဝဲသ့ၣ်ခးလီၤဝဲကျိဖးဒိၣ်ဆူသုးက့သၢတၢ်ပၢဟီၣ်ကဝီၤလၢအလီၤဆီဒၣ်တၢ်ကီၢ်ဆၣ်လၢအမ့ၢ်ဝဲ လၢၢ်ဒိၣ်ကီၢ်ဆၣ်ဒီးမူကီၢ်ဆၣ်အပူၤအံၤန့ၣ် လၢတၢ်လီၢ်အါတီၤအဃိ ကမျၢၢ်ပှၤဘၣ်ကီဘၣ်ခဲသ့ၣ်တဖၣ် ကဲထီၣ်ဝဲပှၤဃ့ၢ်မှံဟးဖျိး 5000 ဘျဲၣ်ဒီး လၢအကျါကျိဖးဒိၣ်လီၤတဲာ်အဃိ ဘၣ်ဒိစ့ၢ်ကီးဝဲ ပှၤမူပှၢ်တဂၤဘၣ်ဒိဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. အဝဲန့ၣ်အီၤဒ်မ့ၢ်ဝဲဒၣ်သုးက့သၢတၢ်ဂ့ၢ်တၢ်ကျိၤန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တၢ်ကစီၣ်တၢ်ဂ့ၢ်တၢ်ကျိၤဒီး ကမ့ၢ်ဒၣ်ထဲလီၤမ့ၢ်နီၤ တၢ်ဒီး ပသ့ၣ်ညါလၢတၢ်ဟ့ၣ်ပလီၢ်ဝဲဒၣ် သုးမီၤစိရိၤ အဝဲ ပှၤလၢမၤသကိးဒီးသုးမီၤစိရိၤပှၤဟ့ၣ်ပလီၢ်လံ ဒီးမ့ၢ်မၤထွဲဒီး တၢ်ဟံးဂ့ၢ်ဝီတၢ်မၤဒ်လဲၣ်နီၤ အဝဲ တၢ်ကစီၣ်ဒီးခံခါတခါဒီး ဘၣ်ထွဲဘၣ်ဃးဝဲဒၣ်လၢ အဝဲသုးရ့ၣ်သၢတၢ်ပၢလၢကၠဲၣ်ထိးပၤဒီးပှၤခးသံဒီး သုးမီၤစိရိၤပှၤတဂၤလံ သနာ်က့န့ၣ် မ့ၢ်မတဂၤခးမတဂၤခးန့ၣ် ပှၤတတဲဖျါဘၣ်မ့ၢ်နီၤ တၢ်ဟ့ၣ်ခွဲးလၢတဲဖျါဘၣ် သနာ်က့န့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲဒၣ်ဒီပုၢ်ဒီဝဲၢ်တနီၤန့ၣ် အဝဲ အဲၣ်ဒိးသ့ၣ်ညါဝဲယမ့ၢ်နီၤ သံကွၢ်ဝဲဒၣ်တၢ်ဘှ့ၣ်တၢ်ဘှီၣ်တၢ်လဲၣ်နီၤ တဲဝဲဒၣ်ဘၣ်ဃးလၢသုးက့ယဲၢ်မ့ၢ်ဂ့ၤ သုးက့တၢ သုးက့ခံ သုးက့သၢ တၢ်တဖၣ်န့ၣ်မ့ၢ်နီၤ အဝဲဒၣ်တၢ်ဒုးတၢ်ယၤတဟူတဃိးအါဘၣ် လၢသနာ်က့န့ၣ် ဒီပုၢ်ဒီဝဲၢ် ယကတဲသုလိၤလိၤလီၤမ့ၢ်နီၤ တၢ်ဒုးတၢ်ယၤအိၣ်လီၤမ့ၢ်နီၤ သနာ်က့န့ၣ် အဝဲဒၣ်တၢ်ခွဲးတၢ်ယာ် တအိၣ်ဝဲဒၣ်လၢပကဘၣ်တဲလၢ social media ပူၤဘၣ် ဒီးတၢ်ဂီၤမူသ့ၣ်တဖၣ်န့ၣ် တဟ့ၣ်ဝဲတၢ်တန့ၢ်ဝဲတၢ်ခွဲးတၢ်ယာ်ဘၣ်အဃိသတးဒီး ဘၣ်မနုၤအဃိလၢတၢ်တန့ၢ်တၢ်ခွဲးတၢ်ယာ်ဘၣ်န့ၣ်န့ၣ် အဝဲဒၣ် ကဲဝဲဒၣ်လၢခဲအံၤန့ၣ် တၢ်ဘၣ်ဂံာ်ဂူာ်အဆၢကတီၢ် ဒီးမ့ၢ်ဝဲဒၣ်ခံးလဲၤထီၣ်လဲၤထီ အဝဲ technology အခံး ဒီး internet အခံးအဃိန့ၣ် တၢ်ဘၣ်ယိၣ်အိၣ်ဝဲဒၣ်လၢပတၢ်ဂံၢ်စၢ်ဘါစၢ်အိၣ်ဝဲဒၣ်လၢ အဝဲပ technology တပၤအဃိသတးဒီး တၢ်တပာ်ဖျါဝဲတၢ်ဂ့ၢ်တၢ်ကျိၤဘၣ်မ့ၢ်နီၤ အဃိသတးန့ၣ် တၢ်ဂ့ၢ်တၢ်ကျိၤန့ၣ် ပသ့ၣ်ညါထွဲဒ်အိၣ် သနာ်က့န့ၣ် တၢ်တဟ့ၣ်အခွဲးလၢ အဝဲပကဘၣ်ပာ်ဖျါထီၣ်လၢ social media ပူၤလၢချၢခံနီၢ်သးဘၣ်နီၤ သုမ့ၢ်ဒ်သိးသုးမီၤစိရိၤ အတၢ်သ့ၣ်ညါထွဲသနာ်က့န့ၣ် တုၤလၢမ့ၢ်ဖျါလီၤဒ်န့ၣ် တၢ်ဂ့ၢ်ကီန့ၣ်အိၣ်ထီၣ်လၢပှၤလၢဃုဂဲၤသ့ၣ်တဖၣ်အဖီခိၣ်လီၤမ့ၢ်နီၤ အဃိသတးန့ၣ်အီၤဒ်န့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် အဝဲဒၣ် တၢ်နီၢ်နီၢ်အီၤဒ်န့ၣ် ဒ်သိးပတဲတၢ်အသိးလီၤမ့ၢ်နီၤ ပှၤလၢအကထီၣ်ဘၢၣ်ဝဲဒၣ် ကထီၣ်ဖီၣ်ဝဲဒၣ်ထိၣ်ဒံၣ်လၢထိၣ်ကသုပူၤတဂၤန့ၣ်အီၤဒ်န့ၣ် အဝဲန့ၣ်ကဘၣ်လဲၤထီၣ်ဝဲကယီကယီလီၤမ့ၢ်ဧါ ကဘၣ်လဲၤထီၣ်ဝဲကယီကယီဒ်သိးလၢထိၣ်မိၢ်ပှၢ်သုတသ့ၣ်ညါတဂ့ၤ ထိၣ်မိၢ်ပှၢ်အိၣ်ခါန့ၣ် သနာ်က့ပှၤလၢအိၣ်လၢတၢ်ဖီလာ်တဂၤန့ၣ် အဲၣ်ဒိးသ့ၣ်ညါဆိဒ်န့ၣ်အိၣ်မ့ၢ်နီၤ သနာ်က့န့ၣ်ခိးကွၢ် တၢ်ခဲလၢာ်န့ၣ်မၤသးလီၤဘၣ်ဘျီဘၣ်ဒါလီၤ. သနာ်က့တၢ်လီၢ်ဟီၣ်ကဝီၤတနီၤနီၤဒီး ကပာ်ဖျါထီၣ်ဝဲလၢ social media ပူၤ က live လီၤ video ကအိၣ်ဝဲမ့ၢ်နီၤ သနာ်က့န့ၣ် သုးက့တၢ သုးက့ခံ သုးက့သၢ သုးက့ယဲၢ်န့ၣ် တၢ်ဒုးအိၣ်ဝဲဒၣ်ဝးတရံးလီၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ ဘၣ်ဆၣ်သနာ်က့ဒီးအဝဲဒၣ် ယတဲထဲန့ၣ်ဒုး ဒီပုၢ်ဒီဝဲၢ်ကသ့ၣ်ညါလီၤ ဒီပုၢ်ဒီဝဲၢ်လၢအအိၣ်ဝဲလၢသုးက့တၢမ့ၢ်ဂ့ၤ အအိၣ်လၢသုးက့သၢမ့ၢ်ဂ့ၤ အအိၣ်လၢသုးက့ယဲၢ်မ့ၢ်ဂ့ၤ အအိၣ်လၢသုးက့ခံမ့ၢ်ဂ့ၤန့ၣ် လၢသုဘူးသုတံၢ်လၢသုအိၣ်သ့ၣ်တဖၣ်သုကိးသံကွၢ်ဝဲ တၢ်လီၢ်ဟီၣ်ကဝီၤတတီၤဘၣ်တတီၤန့ၣ် တၢ်ဘၣ်တၢ်ခးလိာ်သးအိၣ်ထီၣ်လီၤမ့ၢ်နီၤ သနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ်အီၤဒ်န့ၣ် အဝဲတၢ်တပာ်ဖျါဝဲခဲလၢာ်ခဲဆ့အီၤမ့ၢ်နီၤ လၢအဝဲသ့ၣ် အဝဲပှၤလၢဃုဂဲၤသ့ၣ်တဖၣ်အဂီၢ်တၢ်ဘံၣ်တၢ်ဘၢ အဃိသတးဒီး အဝဲဒၣ်ပတန့ၢ်ဘၣ်တၢ်ခွဲးတၢ်ယာ်စ့ၢ်ကီးဘၣ်န့ၣ် ပတဲအခွဲးယာ်တအိၣ်စ့ၢ်ကီးဘၣ် ပတဲနၢ်ကၠိဒီးကမၣ်န့ၢ်ဝဲသ့စ့ၢ်ကီး အဃိသတးဒီး ဒ်တၢ်ခွဲးတၢ်ယာ်အိၣ်တၢ်ပာ်ဖျါထီၣ်ဝဲလၢ page အိၣ်ထဲအပတီၢ်ဒီး တဲပၠးဝဲဒၣ်ဒီပုၢ်ဒီဝဲၢ်အပတီၢ်ထဲအံၤန့ၣ်လီၤ. Okay တၢ်ဘျုးကိးဂၤဒဲးမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ နပၢၢ်လၢယဆိကမိၣ်ဒီပုၢ်ဒီဝဲၢ်ကိးဂၤဒဲးကနၢ်ပၢၢ်လီၤမ့ၢ် တၢ်ဂ့ၢ်ဝဲအံၤမ့ၢ်နီၤ အဃိသတးဒီး ပှၤလၢဃုဂဲၤဒီးဃုဂဲၤ ဃုဂဲၤတပှၢ်လီၤ ပှၤလၢ ကမံကဒုဒီးကမံလီၤ သနာ်က့ဒီးပှၤအါဂၤန့ၣ် အတၢ်ပလိာ်တဒ်သိးဘၣ် သနာ်က့ဒီးပကွၢ်စးမ့ၢ်နီၤ ပတၢ်မၤနၢၤဖီတၢၢ်ဒီး ဆိကမိၣ်ဒီးအကဘူးထီၣ်ယံာ်လီၤသနီၤ Okay ဒ်လဲၣ်ဒ်လဲၣ်အီၤဒီးအဝဲ ဒီပုၢ်ဒီဝဲၢ် ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢလါကလဲၤတၢ်ဒီးသုကဖံးမၤသု ခိၣ်နၢ်သရၣ်သမါခဲလၢာ်ခဲဆ့ ဒီးသိၣ်ဒူသ့ၣ်တဖၣ်လၢတၢ်ဟ့ၣ်လီၤသးလၢပှၤကလုာ်အဂီၢ်မ့ၢ်ဂ့ၤ လၢတၢ်လီၢ်အါတီၤသုးက့အါဘ့ၣ်အပူၤမ့ၢ်ဂ့ၤ လၢတၢ်ဃုထွဲအဝဲတၢ်မၤထွဲသ့ၣ်တဖၣ်အဖီခိၣ်မ့ၢ်ဂ့ၤ ဒီးပဝဲကညီကမျၢၢ်သ့ၣ်တဖၣ် ဒီးသိၣ်ဒူဖိသ့ၣ်တဖၣ် ပခိၣ်ပနၢ်လၢအဲၣ်ပှၤကွံပှၤ ဟ့ၣ်စုနဲၣ်ကျဲၤပှၤကျဲလၢအဂ့ၤသ့ၣ်တဖၣ်ဒီး ပကဟံးန့ၢ် မၤန့ၢ်ကျဲလၢအဂ့ၤသ့ၣ်တဖၣ်န့ၣ် မ့ၢ်တၢ်လၢ ပ အဝဲဒၣ်ခါန့ၣ်လီၤမ့ၢ်နီၤ မ့ၢ်တၢ်လၢယဆၢမုၢ်လၢ်စ့ၢ်ကီး ဒီးပပှၤကလုာ်ကမ့ၢ်ဂ့ၤ တၢ်တမံၤဃီကအိၣ်တၢ်ဃူတၢ်ဖိးမ့ၢ်နီၤ မ့မ့ၢ်လၢတၢ်ထီဒုၣ်ထီဒါလိာ်သး ဒီးတၢ်တဃူတဖိးဘၣ်ဒီး တမ့ၢ်တၢ်လၢပာ်ဖျါတၢ်အဲၣ်တၢ်ကွံပနီၣ်ဘၣ် မ့ၢ်ဒၣ်တၢ်လၢတၢ်ပာ်ဖျါလၢတၢ်သူၣ်လီၤဘှံးသးလီၤဘှံး ဒီးတၢ်လီၤပျံၤလီၤဖုးပနီၣ်လီၤမ့ၢ်နီၤ ကမ့ၢ်ဂ့ၤတၢ်တမံၤဃီ ကမ့ၢ်ဝဲဒၣ်တၢ်တကလုာ်ဃီ ဒ်သုယူၤထီၣ်ကညီနီတယၢ်တဘ့ၣ်ဖီလာ်အသိး သုအီၣ်လိာ်သးကညီနီတယၢ်ဖီလာ် သုမၤထွဲတၢ်အသိးဒီး သုကမ့ၢ်ဂ့ၤတၢ်တမံၤဃီ လၢကတီဒီးပပှၤကလုာ်အဖီခိၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ နၤလၢအဂ့ၤ ဟူးဂဲၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကိးဂၤဒဲးမ့ၢ်နီၤ တၢ်ဘျုး ထံၣ်လိာ်ကဒီးသးတၢ်ကစီၣ်လၢခံတဘျီ.